ကဲ ဂီၤနံၤဟါနၤလၢကိးဂၤဒဲးနီၤ, ဒီပုၢ်ဝဲၢ်မိၢ်ပၢ်တၢ်သမါ, တဟါညါအံၤ ယထံၣ်လိာ်သးတခွါတဂၤဒ် ကၠီပှၢ်, ပှၤမ့ၢ်ဘၣ်သးနဆဲးကျိးယၤ, အဝဲမုၣ်ကနီၤဖိ, အမါတအိၣ်ဒံးဘၣ်, အဝဲ ယနၢ်ဟူအဝဲတဲပျး, လၢညါန့ၣ် အပၢ်န့ၣ် အဆံၣ်ဆါတထီၣ်ဘၣ်တဘျီ, အဆံၣ်ဆါတထီၣ်ဘၣ်တဘျီဒီး, ဒ်လဲၣ်ဒ်လဲၣ်အီၤဒုးန့ၣ်, အဝဲယကသံကွၢ်ဘျီဒုး, အတူၢ်ဘၣ်တၢ်ဆါအပတီၢ်ထဲလဲၣ်, န့ၢ်ပှဲၤနံၤပှဲၤသီလဲၣ်, လၢလီၢ်ခံအတၢ်ဘျါ အတၢ်ဘျါကယါလဲၣ် ဒ်လဲၣ်မးနီၤ. အဃိန့ၣ် ယကသံကွၢ်အီၤဒီး အဝဲကတဲပျးဘၣ်. အကဲ လၢညါနပၢ်န့ၣ် အဆံၣ်ဆါတထီၣ်ဘၣ်န့ၣ်, အဆံၣ်ဆါတထီၣ်ဘၣ်န့ၣ် အခီၣ်ထံးန့ၣ်, ခီၣ်ထံးတၢ်အီၣ်ကမးလီၤန့ၣ်, ခီၣ်ထံးန့ၣ်အီၣ်ကမးလီၤ, ဒီးအဝဲအိၣ်ထီ, အီၣ်ကမးလီၤအိၣ်ထီ, အိၣ်ထီဘျီဒီး အဝဲမ့ၢ်အီၣ်ကမးတၢ်ဒီးတၢ်ဂဲၤထၢ, မ့ၢ်အီၣ်ကမးလီၤ ဆံၣ်ဆါတထီၣ်လၢၤဘၣ်ယၤန့ၣ်, ဆံၣ်ဆါတထီၣ်လၢၤဘၣ်, န့ၢ်တဘျုးနံၤဘျုးသီ, ဆံၣ်ဆါထီၣ် တၢ်ဘၣ်ခံနံၤသၢနံၤညါဒီး, မၤပ့ၢ်ဝဲလဲၣ်, မၤပ့ၢ်ဝဲလဲၣ် ဆံၣ်ဒၢခိၣ်တဲဖးလီၤဒီး, မ့ၢ်ဝဲ, မ့ၢ်ဘျီလၢလီၢ်ခံန့ၣ် အဝဲ ကၠီတဲပျးလၢ အလဲၤလၢတၢ်ဆါဟံၣ်, လဲၤတၢ်ဆါဟံၣ်, လဲၤတၢ်ဆါဟံၣ်ဘျီန့ၣ် ကသံၣ်သရၣ်မၤန့ၢ်အီၤလီၤ, အိၣ်ဆံၣ်ဧါ, အိၣ်ဆံၣ်ဧါ ဆံၣ်ဆါထီၣ်, မ့ၢ်တအိၣ်ဆံၣ်ဘၣ်ဒီး ဆံၣ်ဆါတထီၣ်ဘၣ်, မ့ၢ်ဒ်န့ၣ် အဘၣ်လဲၤအိၣ်လၢတၢ်ဆါဟံၣ်န့ၣ် ပှဲၤ လဲၤထီၣ်တၢ်ဆါဟံၣ်ပှဲၤဘျီလီၤ, တဘျီလီၤ, တဘျီလီၤ, တဘျီန့ၣ် ဘၣ်လဲၤမံပှဲၤသီအံၤလီၤ, မံခဲန့ၣ် ခံသီမ့ၢ်လဲၣ်, ခံသီလီၤ, ခံသီဘျီဒီး ဟဲက့ၤ, ခံသီန့ၣ် အတၢ်ဆါလီၤမၢ်အီၤ ဟဲက့ၤအိၣ်ဖဲအဝဲရူၢ်သူၣ်ဖျါ, အတၢ်ဆါတဘျါဒံးဘၣ်ဒီး, တဘျါဘၣ် ဟဲက့ၤအိၣ်ဖဲသူၣ်ဖျါရူၢ်, ဟဲက့ၤအိၣ်ဖဲသူၣ်ဖျါရူၢ်ဘျီန့ၣ် အဝဲန့ၣ် ဘၣ်မနုၤဒ်လဲၣ် ဟဲက့ၤအိၣ်လၢသူၣ်ဖျါရူၢ် အတၢ်ဆါတဘျါဒံး, တၢ်အအီၣ်နၢ်ဂံၢ်စံၣ်တၢ်တဘၣ်လိာ်ဖိးဒ်တၢ်မၤ, အိၣ်ဘၣ်အိၣ်ဆံၣ်အီၤထီဘိယၤန့ၣ်နီၤ, အကၢ်အိၣ်ဆံၣ်ဝဲက့ၤ, အဟဲက့ၤအိၣ်လၢသူၣ်ဖျါဒီး အကၢ်အိၣ်ဆံၣ်က့ၤယၤန့ၣ်, ဝံၤဘျီလၢလီၢ်ခံန့ၣ် မတၤတဲပျးက့ၤအီၤကသံၣ်လဲၣ်, တၢ်တဲပျးဝဲခဲန့ၣ် ဖုပိာ်မီၤ, ဖုပိာ်မီၤ, ကဝဲ ဖဲမဆါသရၣ်န့ၣ် အပၢ်မ့ၢ်ယါတဲ, သရၣ်ဟဲဖဲမဆါအကဲ, အတၢ်တဲပျးက့ၤအီၤလၢ ဘၣ်မၤယဲလဲၣ်, ချီက့ၤနီၣ်န့ၣ်, ချီက့ၤနီၣ်န့ၣ် ပှၤကိးလၢ ထံဖိကၢ်နၢ်ဒိၣ် ပှၤကိးပျးယဲန့ၣ်မး, ပှၤသုးက့နွံကိးယဲန့ၣ် သုးက့ဃုကိးယဲန့ၣ်, လၢသုးက့ယဲၢ် ပှၤကိးပျးယဲန့ၣ်ယလီၤ. ယက့ၤကးပှၤမး, ယကတဲပျးပှၤအဂီၢ်န့ၣ် နီၣ်မံၤယကိးတဘၣ်ဘၣ်ဒီး ယကးလၢသမူသကိးလၢ အဝဲ တၢ်လီၢ်အဂၤဒီး အဝဲတဲပျးယဲန့ၣ် ကိးဂၤဒဲးလီၤမး. အဝဲတဲယၤလၢထံဖိကၢ်နၢ်ဒိၣ်, မၢချီထံဖိကၢ်နၢ်ဒိၣ်ဒီးမတၤဒ်လဲၣ်, နီၣ်မံခ့ဂီၤ, နီၣ်မံခ့ဂီၤနီၤ, မၤတခါပှဲၤသိး, မ့ၢ်ယန့ၣ် နချီအီတခါပှဲၤသိးဘျီန့ၣ်, နချီဒုးအီန့ၣ် နချီတချီန့ၣ် အအီဝဲ အဒိၣ်တိၢ်ဘၣ်မံၤမံၤယၤ, တၢ်လီၤဆီဘၣ်မံၤမံၤယၤ, တတၢတချီ, တၢ်လီၤဆီဘၣ် ဆံၣ်ဆါအါထီၣ်, ဆံၣ်ဆါန့ၢ်တၢ်ညီ ကဲး, တကဲးတကဲး, အဝဲမၤကဒီးတချီ, ဆံၣ်ဆါအါထီၣ်ကကဲး, သၢချီလၢတၢ်က့ၤဘၣ်လီၤ, သၢချီက့ၤဘၣ်လီၤ. ဟဲ ယဝဲဒဲချီန့ၢ်အပှဲၤချီလဲၣ်, သၢဘျီလီၤ. တဘျီန့ၣ် ကၢ်က့ၤလၢအခီၣ်ဒ့ကဲ, ကၢ်က့ၤလၢအခီၣ်ဒ့ကဲ, က့ၤထီၣ်လၢဟံၣ်န့ၣ်, တၢ်စဲးကၢးဖဲန့ၣ်တအိၣ်ဒီး ဟး လၢဘၣ်ဟးန့ၣ် တနၣ်ရံၣ်ဘျဲၣ်ညါ, ဘၣ် 2 နၣ်ရံၣ်နီၤ, 2 နၣ်ရံၣ်ဘျဲၣ်နီၤ. မ့ၢ်ယၤ ဆံၣ်ဆါမ့ၢ်ထီၣ်ဘၣ်က့ၤလၢခီၣ်ဒုးကဲဝဲလဲၣ်, ကဲဘၣ်, နီၢ်ကဲဘၣ်နီၤ, မ့ၢ်မ့ၢ်, မ့ၢ်မ့ၢ် အဝဲအံၤ အဝဲ နချီတချီန့ၣ် နဘၣ်မၤက့ဆံးအါလဲၣ်. နမၤန့ၣ်န့ၣ် တချီန့ၣ် တကံ, တခါတကံယါန့ၣ်, တကံယဲမး, တခါကံလီၤနီၤ, အသံသိန့ၣ် အဃ့န့ၢ်လီၤဒီး, နချီန့ၣ်အသံသိမ့ၢ်အဃ့လီၤ, အသံသိနီၤ, အသံသိဒ်ဂ့ၤဒိၣ်မး, အဆူၣ်ဒိၣ်ဘၣ်တဲယါန့ၣ် နာ်က့မ့ၢ်တအိၣ်ဘၣ်န့ၣ် အဃ့နာ်က့ကန့ၢ်လီၤ, ဒီး မ့မ့ၢ် လီၤတဲာ်ထုးကၠီအိၣ်လီၤလၢအလိၤလီၤ, မ့မ့ၢ် နချီန့ၣ်တချီ, တချီန့ၣ်ဖးအါညါက့, ထံဖးယဲ, ပၢၤဃိးဘ့ၣ်ဖျၢၣ်န့ၣ် ဟဲထီၣ်တဝး, ပၢၤဃိးဘ့ၣ်န့ၣ်ထီၣ်တဝးနီၤ, ဃ့ၢ်ဃ့ၢ်န့ၣ်လီၤဖးဒိၣ်ညါက့, နဃ့ၢ်အီၤဒ်သိးပယီၤတဲဝဲသိခွဲးတခွဲးယါန့ၣ်, မ့မ့ၢ် နဃ့ၢ်အီၤန့ၣ်, မ့ၢ်ယါန့ၣ် နတၢ်န့ၣ် ကအိၣ်ဝဲမ့ၢ်ကွၢ်လၢအလံာ်အီၤဒီး, ကအိၣ်လၢ တပၢၤဃိးဘ့ၣ်ဒီး ကအိၣ်လၢသၢလံာ်လွံၢ်လံာ်ညါနီၤ, တနံၤဃီအီၣ်ဝဲလၢကၠီတချီန့ၣ်, အီၣ်ဝဲလၢစံးတနၤအံၤလီၤနီၤ, အီၣ်ဝဲလၢတၢ်နၢၤလိာ်တၢ်ဆါန့ၣ်, အီၣ်ဝဲတချီလၢကၠီ, ကိညါလၢစဲး, ဆံဆါထီၣ်စဲးဖိ, လၢဖိမတၤဖိလီၤယၤ, အဆံဆါလၢလီၤယၤ, လၢ, လၢဟီတၢ်ကမှံၤဟီ, ခဲန့ၣ်တဲတၢ်လၢကဲခဲနီၤ, မ့မ့ၢ်လၢထိထံ, တဲအလၢလီၤယနီၤ, အတဲနၤလၢလၢလီၤ, အဆံဆါလၢလီၤ မ့ၢ်ယါလၢ, ကသံၣ်သရၣ်တဲအီၤန့ၣ် လၢထိထံအိၣ်လၢအဆံဒၢပူၤယါန့ၣ်လၢ, အတၢ်တဲအီၤယါန့ၣ်, တၢ်တဲအီၤဒ်န့ၣ်ယဲ ဘၣ်ဂိၢ်ဆံဝဲ, အဝဲန့ၣ်, ပှၤဟ့ၣ်လီၤနီၤ, ဒီးမ့ၢ်ပတုၤလၢအချီတၢ်န့ၣ်ဘျီဒီး အတဂိၢ်ဆံလၢၤဝဲလဲၣ်, တုၤလၢအသံတလိၣ်တၢ်တကဲအီၤနီတဘျီလၢၤဘၣ်နီၤ. အဝဲအံၤနီၤ ဖဲမဟါယပျးသု ဘၣ်ဃးဒီးတၢ်ဂီၤလၢယသံကွၢ်သုတခါန့ၣ် အဝဲနီၢ်နီၢ်ပှၤကိးအမံၤယါလဲၣ်, ပကိးတဘၣ်ဘၣ်နီၤ ယတခွါ အဝဲတဲယၤ လၢကၠီဂၤဒုးကိးဝဲတဘၣ်ဘၣ်အမံၤ, နာ်က့ထံၣ်ဝဲအဂီၢ်န့ၣ် သ့ၣ်ညါဝဲတၢ်ဂ့ၤလီၤ. မ့မ့ၢ်လၢ အံၤခဲကဲယၤအဂီၢ်ဖျါတဂၤဒုးန့ၣ် အဝဲ တဲယၤလၢပှၤကိးလၢသးမနဲၣ်ကၠီၣ်မနဲၣ် အဝဲ သးမနဲၣ်ကၠီၣ်မနဲၣ်တမ့ၢ်ဘၣ်မ့ၢ်နီၤ, ယသ့ၣ်ညါလံတၢ်မ့ၢ်အမံၤယါလဲၣ် ယတသ့ၣ်ညါဘၣ် အဃိန့ၣ် ယသံကွၢ်ကျၢၤက့ၤ အဝဲသမူသကိးဒီး သမူသကိးတဲယၤလၢ အဝဲ ထွံၣ်ဖိကၢ်နၢ်ဒိး အဃိန့ၣ် ထွံၣ်ဖိကၢ်နၢ်ဒိး အမတၤဒုးဒိးဒ်သိးလၢသုထံၣ်ဘၣ်လၢတၢ်ဂီၤပူၤန့ၣ် အကဲဝဲဒၣ် အကဲနီၢ်မတၤဒုး မတၤဒုး သုသ့ၣ်ညါလီၤနီၤ, ကဲဝဲထွံၣ်ဖိကၢ်နၢ်ဒိးဒီး နီၢ်မံခ့ဂီၤ ချီဝဲတခါတကံနီၤ, အဃိန့ၣ် ပှၤလၢတူၢ်ဘၣ်တၢ်ဆါယါန့ၣ် မ့ၢ်အိၣ်လၢဆံဆါတထီၣ်ဘၣ် လၢအီၣ်ကမၣ်ဘၣ်တၢ်နီၤ, မ့ၢ်သရၣ်တဲအီၤလၢလၢထိၣ်ထံအိၣ်လၢဆံဒၢပူၤဒီး အဝဲလၢကသံၣ်ကသီလၢအဂၤဒီး ပမ့ၢ်တသ့ၣ်ညါဘၣ်ဒီး ကသံၣ်တခါအံၤန့ၣ် မ့ၢ်အိၣ်ဘူးအိၣ်တံၢ်ဘၣ်ဒီး ပမ့ၢ်အဲၣ်ဒိးမၤကွၢ် ပမ့ၢ်အဲၣ်ဒိးစါကွၢ်ဒီး သ့လီၤနီၤ, တမ့ၢ်အကီအခဲဘၣ် ခံမံၤလီၤ, နန့ၣ်ယီဒီးတၢ်ဂၤအိၣ်မံၤမံၤတယံၤ, ထံယိယိဒီး နီၢ်ခံခါန့ၣ်လီၤနီၤ, အဝဲအံၤ ပှၤတတွဲအီၤဒီးတၢ်ဂၤနီတမံၤဘၣ် ထံယိယိဒီး နီၢ်ခံခါလီၤ, အံၣ်ဘူးအံၣ်သၣ်တပာ်ဘၣ်, အဃိန့ၣ် အီၣ်ဝဲဒၣ်သၢချီ, သၢချီဒုးတံာ်တာ်ဝဲသၢနံၤန့ၣ်နီၤ, အီၣ်ဝဲသၢနံၤဒီး တၢ်ဆါဘျါထီၣ် ဒီးကၢ်က့ၤထီၣ်လၢသဝီန့ၣ် ကဲထီၣ်ညါနီၤ, ဖဲစံၣ်ပှဲၤသူၣ်ဖျၢၣ်ဝဲကျိအရူဒီး ပသဝီဒုး နမ့ၢ်ဟးလၢခီၣ်ဒုးတနၣ်ရံၣ်ဘျဲၣ်, အဝဲက့ၤဝဲဒုး 2 နၣ်ရံၣ်ဒုးတအိၣ်ယဲၢ်ဘၣ်, အဝဲက့ၤယီယီန့ၣ် တၢ်ပှၤသးပှၢ်လၢညါဒီးဟးကဲမးနီၤ, အဃိန့ၣ် တုၤလၢအသံန့ၣ် အတၢ်ဆါန့ၣ်တထီၣ်နီတဘျီလၢၤဘၣ်, ဒီးအစးယီၢ်ဒ့ဆါယီၢ် ဖဲအဆံၣ်ဆါ ယီၢ်ဒ့ဆါဝဲနီၤ, ယီၢ်ဒ့ဆါ, မ့မ့ၢ်ဆံၣ်ဆါထီၣ်ဘၣ်ယီၢ်ဒ့ဆါ, အဃိန့ၣ် ပဘၣ်စံးဘျုးဘၣ် အဝဲယတခွါခံဂၤအံၤ, စံးဘျုး ပကြၢးစံးဘျုးဘၣ်ပတခွါခံဂၤနီၤ, လၢအတဲပၠးဝဲ ကသံၣ်ကသီ, အဝဲ ပှၤတဲပၠးဝဲဒုးအိၣ် နာ်က့ပှၤအီကွၢ်မ့ၢ်တအိၣ်ဘၣ် ပမ့ၢ်တထံၣ်န့ၢ်တၢ်လီၤတံၢ်လီၤဆဲးဘၣ် တၢ်လၢယၤန့ၣ် ယတမၤန့ၢ်ကြီဘၣ် အါတက့ၢ်န့ၣ် ယမ့ၢ်ထံၣ်ပှၤလၢအသူဘၣ်ဝဲ ဒီးအဘၣ်လီၤတံၢ်လီၤဆဲးအဒိဒ်သိးဒီး ယတခွါယဖါတံၢ်အီၣ်ဘၣ်ဝဲ အဝဲအံၤ တၢ်ဆူးတၢ်ဆါယၤအံၤဒီး အသူဘၣ်ဝဲလၢလဲၣ်တွံၣ် လၢအနီၢ်ကစၢ်ယၤအံၤဒီးဘၣ်ယၤအံၤန့ၣ် တၢ်ယၤန့ၣ် ယမၤနီၣ်ဃာ်ဒီး ယဲခီယနၢ်ကလဲၤသမူသကိးမးနီၤ, ယလူၤဝဲ ကသံကသီကကအံၤလီၤမးဒီးတၢ်ဆူးတၢ်ဆါ, မ့မ့ၢ်ပှၤတဲလၢဘၣ်ကန့ၣ်ကန့ၣ်န့ၣ် အဝဲလဲၤတွံၢ် ပှၤလဲၤအီၣ်ဘၣ်မ့ၢ်တအိၣ်ဘၣ်, ပမ့ၢ်ထံၣ်လီၤလၢပှၤပာ်လီၤဝဲကန့ၣ်, ပှၤနီၢ်ကစၢ်ဒၣ်ဝဲမ့ၢ်တတဲပျးဝဲဘၣ်, ကန့ၣ်ဟီဒီး ယတတဲပျးဘၣ်သမူသကိးအါယံၤဘၣ်နီၤ. အဃိန့ၣ် ပှၤဒီတူၢ်ဘၣ်ကအံၤမ့ၢ်အိၣ်ဒီး အီၣ်ပျးဝဲသ့နီၤ. မ့ၢ်တဘၣ်လိၣ်ကိးဂၤဒဲးနာ်က့ဘၣ်ဒီး ကဘၣ်လိၣ်တနီၤ. အဝဲတဲယၤလၢ ပှၤလၢတဲပျးအီၤကသံၣ်တဂၤန့ၣ် အမၤတၢ်လၢညါခါလၢမၤနၢၤပျီကိၤလံ. ခဲခဲအံၤန့ၣ် မၤတၢ်လၢတၢ်ဆါဟံၣ်ဒံး, တၢ်မ့ၢ်မၤတၢ်လၢမုၢ်တြီၢ်ကီၢ်ရ့ၣ်လၢန့ၣ်, မ့ၢ်ဧါ. အတဲ ယကၠီပှၢ်တဲယၤ အမၤတၢ်လၢမၤနၢၤပျီကိၤလံ, မ့ၢ်ဧါ. အဃိန့ၣ်လၢ ဘၣ်ဖဲးတၢ်ဆါဟံၣ်ပၤန့ၣ် မ့ၢ်ကသံၣ်သရၣ်က့ၤ, ဒီး အဟ့ၣ်ကူၣ်ဝဲဒၣ်ယဖါတံၢ်န့ၣ်လၢ အမ့ၢ်မၤလၢတၢ်ဆါဟံၣ်ဒီးကသံၣ်ဒီး အတအိၣ်ဒံးဘၣ်မးလၢနဂီၢ်ခဲခဲန့ၣ် အဃိန့ၣ် အိၣ်ဒၣ်ဘၣ်ဂိၢ်ဆံထီဘိယၤအံၤဒီး အဝဲ တၢ်ဆိၣ်ဂ့ၤလီၤနီၤ. လၢသရၣ်တဂၤအံၤတဲပျးက့ၤအီၤလၢ ပှၤအီက့ၤတၢ်ခါန့ၣ် ပှၤအီကန့ၣ်ကန့ၣ်ဒီး အဝဲ အဖိ ကၠီပှၢ်ခံဂၤလၢယတဲတၢ်ဒီး မ့ၢ်ယတခွါခံဂၤ အတဲပျးယၤလၢ သရၣ်တဲအီၤကန့ၣ်ဒီး အဝဲမၤန့ၢ်ဝဲဒ်သိးသရၣ်တဲအီၤန့ၣ်ဒီး အတၢ်ဘၣ်န့ၢ်တၢ်သီဒီး အဝဲအတၢ်ဘျါမးအဃိန့ၣ် ယမၤနီၣ်ဃာ်လၢသမူသကိးသ့ၣ်တဖၣ်အဂီၢ်ဒီး ဖိလံၤ ပုၢ်ဝဲၢ်ဖိလံၤလၢလီၢ်ခံသ့ၣ်တဖၣ်အဂီၢ်နီၤ ယမၤနီၣ်ဃာ်ယပာ်ဃာ် အဃိန့ၣ် အဝဲမ့ၢ်တၢ်ဘျုးနီၤ, တၢ်ဘျုးလၢနတဲပျးဝဲကသံၣ်လၢပှၤအါဒံအါဂၤအဂီၢ်, အဃိန့ၣ် တၢ်ဘျုးဒိၣ်မး ပာ်ပတုာ်ဝံၤတၢ်ဂီၤဖဲအံၤလီၤ. အဝဲအံၤ ယတခွါတဂၤအံၤဒုး အိၣ်ဝဲဒၣ်လၢ အဝဲ ဒ့ၣ်ပူၤနိၣ် လ့ပူၤဒၢ ထံဖိထါ မုၢ်တြီၢ်ကီၢ်ရ့ၣ်လူၤသီကီၢ်ဆၣ်, ဝဲလူၤသီကီၢ်ဆၣ်ပူၤ မုၢ်တြီၢ်ကီၢ်ရ့ၣ် အခဲကဲအီၤ ယတိၢ်လိာ်သးဒုးလၢ သုးက့ဃုတၢ်လီၢ်တတီၤ, OK OK ကဲလီၤနီၤ, ဒ်လဲၣ်ဒ်လဲၣ်မ့ၢ်တရှဲ မ့ၢ်တနၢ်ပၢၢ်ဘၣ် မ့ၢ်အဲၣ်ဒိးသ့ၣ်ညါ လီၤတံၢ်လီၤဆဲးလၢနဂီၢ်မ့ၢ်တလီၤတံၢ်ဘၣ်ဒီး ဆဲးကျိးသံကွၢ်ကဒါက့ၤယၤ လၢ Messenger သ့, ကိးဂၤဒဲးတၢ်ဘျုး.